အဆိန့ၣ် မ်ယွၤဒီးယ့ၣ်ၡူးခရံာ်အဘျုးအဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢပၢ်ကိးဒံကိးဂၤဒဲး ကိးကလုာ်ကိးမျိုးဒဲးအလိၤ, ကလီၤဘၣ်ဃုာ်လၢမိၢ်သ့ၣ်တဖၣ် ဒီးဖိလံၤကိးဒံကိးဂၤဒဲးအလိၤ, ဒီးယွၤအပှၤဂီၢ်မုၢ် လၢအဘူၣ်သကိးဘါသကိးကိးဒံကိးဂၤဒဲး, ဒိကနၣ်တၢ်ကိးဒံကိးဂၤဒဲးအလိၤထူးထူးတီၤတီၤတက့ၢ်န့ၣ်, မ့ၢ်ယတၢ်ဆၢဂ့ၤဆၢဝါန့ၣ်လီၤ. ဆၢကတီၢ်ခဲအံၤ, တၢ်ဂ့ၢ်လၢယသးအိၣ်ဟ့ၣ်ခီဟ့ၣ်နီၤန့ၣ်ဒီး, သန့ၤထီၣ်အသးဖဲလံာ်တၢ်ကတိၤဒိ အခိၣ် 23 အဆၢဖိ 22 န့ၣ်လီၤ. စံးဝဲဒၣ်ဒ်လဲၣ်န့ၣ်, ကနၣ်နပၢ်လၢအထီၣ်ဖိနၤအကလုၢ်တက့ၢ်. ဒီးတုၤနမိၢ်အသးပှၢ်ဒီး မၤတရီတပါအီၤတဂ့ၤ. ကနၣ်နပၢ်လၢအထီၣ်ဖိနၤအကလုၢ်တက့ၢ်. ဒီးတုၤနမိၢ်သးပှၢ်ဒီး မၤတရီတပါအီၤတဂ့ၤ. ဒီးယသးအိၣ်ဖးထီၣ်စ့ၢ်ကီးလံာ်စီဆှံအဂၤတဆၢ လၢအမ့ၢ်ဝဲဒၣ်လံာ်တၢ်ကတိၤဒိအဆၢဒိၣ် 17 အဆၢဖိ 25 န့ၣ်လီၤ. ဖိခွါပှၤဟးဂီၤဖိန့ၣ် မ့ၢ်အပၢ်အတၢ်သးအုး, ဒီးတၢ်မၤကိၢ်မၤဂီၤပှၤလၢအဆံးစၢ်န့ၢ်အီၤအသးန့ၣ်လီၤ. လၢလံာ်စီဆှံအပူၤ, မိၢ်ဒီးပၢ် အမံၤဘၣ်တၢ်ယၢၤထီၣ်ကတြဲၤကတြဲၤ, ပကထံၣ်ဘၣ်ပဝဲဒၣ်န့ၣ်လီၤ. ကစၢ်ယွၤမ့ၢ်ဝံၤဒီး မ့ၢ်ဒၣ်မိၢ်ပၢ် လၢကစၢ်ယွၤအခၢၣ်စးန့ၣ်လီၤ. ဖဲတၢ်ဃိထံကွၢ်က့ၤ မိၢ်ဒီးပၢ်ခံဂၤအတၢ်အိၣ်သး အတၢ်လီၤဆီန့ၣ်ဒီး, ပထံၣ်ဘၣ်လၢမိၢ်အဂ့ၢ်န့ၣ် ဘၣ်တၢ်ကွဲးအီၤအါ, ဘၣ်တၢ်ထုးထီၣ်လၢလံာ်လၢလဲၢ်အိၣ်ဝဲစ့ၢ်ကီးအါဝဲ, မ့မ့ၢ်ပၢ်အဂ့ၢ်န့ၣ် အိၣ်စှၤဝဲဒၣ်လီၤ. ဘၣ်ဃးလၢတၢ်သူၣ်ဝံၣ်သးဆၢတခီစ့ၢ်ကီးန့ၣ်, မိၢ်အတၢ်သးဝံၣ် ပကထံၣ်ဘၣ်လၢဘၣ်တၢ်ကွဲးအီၤအါ, ဘၣ်ဃးလၢပၢ်တၢ်သးဝံၣ်န့ၣ် ဖဲတၢ်ထိၣ်သတြီၤကွၢ်အီၤန့ၣ် တၢ်ကွဲးအီၤစှၤန့ၣ်လီၤ. ဒ်န့ၣ်အသိးတၢ်ထံၣ်ဘၣ်ဝဲလၢမိၢ်တဖၣ်န့ၣ် အါတက့ၢ် အသးသမူထီန့ၢ်ပၢ်တဖၣ်န့ၣ်လီၤ. မ့ၢ်လၢပၢ်တဖၣ်ဘၣ်ဂုာ်ကျဲးစၢး ဂဲၤလိာ်ကျဲးစၢးလၢဖိလံၤ ဖိမါတဖၣ်အဂီၢ်အဃိ, အဝဲအံၤန့ၣ်န့ၣ် ပကထံၣ်ဘၣ်လၢအဝဲသ့ၣ်တဖၣ် တၢ်ထံၣ်လၢအသးသမူဖုၣ်န့ၢ်မိၢ်တဖၣ်န့ၣ်လီၤ. တမံၤဂ့ၤတကလုာ်ဂ့ၤန့ၣ် ပၢ်န့ၣ်မ့ၢ်ဒၣ်ပၢ်, ဒီးအတၢ်အဲၣ်ဖိလံၤတဖၣ် မ့ၢ်တၢ်လၢအဒိၣ်ဝဲဒိၣ်မးလီၤန့ၣ်, ပဝဲဟံၣ်ဖိဃီဖိသ့ၣ်တဖၣ် ပပလၢၢ်ဘၣ်ပဝဲကိးဂၤဒဲး လီၤတံၢ်လီၤဆဲးန့ၣ်လီၤ. ဘၣ်ဃးဒီးပၢ်ဟီန့ၣ်ဒီး ဘၣ်တၢ်ကွဲးအတၢ်ဂ့ၤတၢ်ဝါအဂ့ၢ်အိၣ်အါကလုာ်အါမျိုး, လၢဘၣ်တၢ်ကိးအီၤလၢအဲကလံးကျိာ်န့ၣ် father လီၤ. ဒီးဘၣ်တၢ်တဲအီၤတဖျၢၣ်ဘၣ်တဖျၢၣ်, တဖျၢၣ်ဘၣ်တဖျၢၣ်ဒီးမ့ၢ်တၢ်လၢအဂ့ၤဝဲခဲလၢာ်ခဲဆ့လီၤ. Father တၢတကျိၤတၢတဖျၢၣ်န့ၣ်န့ၣ် တဲဒၣ် fan, F န့ၣ်န့ၣ် fan မ့ၢ်ပှၤလၢအဒီတဒၢတၢ်, ဒီးခံဖျၢၣ်တဖျၢၣ်န့ၣ် A အီၤန့ၣ်မ့ၢ်ဝဲဒၣ် above, အဝဲကၢၤဝဲဒၣ်ပတၢ်အိၣ်မူဒီး နဲၣ်ပကျဲ, ဒီးသၢဖျၢၣ်တဖျၢၣ်လၢအမ့ၢ် T အီၤန့ၣ် teach မ့ၢ်ပှၤလၢအသိၣ်လိတၢ်, ဒီးလွံၢ်ဖျၢၣ်တဖျၢၣ် H, honest မ့ၢ်ပှၤလၢအသးကဆှီန့ၣ်လီၤ. ဒီးအသီတဖျၢၣ်လၢအမ့ၢ် E အီၤန့ၣ်မ့ၢ်ဝဲဒၣ် effort မ့ၢ်ပှၤဂဲၤပျုၢ်ဂဲၤဆှး ထဲးဂံၢ်ထဲးဘါ ဒီးကျဲးစၢးတၢ်, ဒီး R အီၤန့ၣ်မ့ၢ်ဝဲဒၣ် righteous, righteous မ့ၢ်ဝဲဒၣ်တၢ်သူၣ်တီသးလိၤန့ၣ်လီၤ. အဝဲအံၤ father တၢတဖျၢၣ်လၢဘၣ်တၢ်ပာ်ဖျါထီၣ်အီၤန့ၣ်လီၤ. ဒီး father ခံဖျၢၣ်တဖျၢၣ်အီၤန့ၣ် တၢတဖျၢၣ်အီၤန့ၣ် F န့ၣ်န့ၣ်မ့ၢ်ဝဲဒၣ် friend တံၤသကိး, ဒီး A အီၤန့ၣ်မ့ၢ်ဝဲဒၣ် assistant ပှၤလၢအမၤစၢၤတၢ်, ပှၤလၢအကဲထီၣ်တၢ်မၤစၢၤ, ဒီး T မ့ၢ်ဝဲဒၣ် trainer ပှၤသိၣ်လိမၤယုၤတၢ်, ဒီးမ့ၢ်စ့ၢ်ကီး teacher ဒ်ပတဲလၢမုၢ်ကၢၢ်တဖျၢၣ်အသိးလီၤ. ဒီးအသီတဖျၢၣ်န့ၣ်မ့ၢ်ဝဲဒၣ် H, hopeful မ့ၢ်ဟံၣ်ဖိဃီဖိသ့ၣ်တဖၣ်အတၢ်မုၢ်လၢ်, ဒီး E, E အီၤန့ၣ်မ့ၢ်ဝဲဒၣ် encourage မ့ၢ်ပှၤဟ့ၣ်ဂံၢ်ဘါတၢ်, ဒီး R အီၤန့ၣ်မ့ၢ်ဝဲဒၣ် role model မ့ၢ်ဒိထီၣ်ထီလၢဟံၣ်ဃီဖိလံၤတဖၣ်အဂီၢ်န့ၣ်လီၤ. ဒီး father အသီတဖျၢၣ် ဘၣ်တၢ်ကွဲးအီၤအိၣ်စ့ၢ်ကီးဝဲလီၤ. တၢတဖျၢၣ်အီၤန့ၣ် F န့ၣ် fans of my life မ့ၢ်တၢ်ဒီတဒၢ, မ့ၢ်တၢ်အဒူၣ် လၢဟံၣ်ဖိဃီဖိအဂီၢ်, ဒီးအ့ၣ်အီၤန့ၣ်န့ၣ် Aurora, Aurora န့ၣ် မ့ၢ်ဝဲဒၣ် ပတၢ်အိၣ်မူအဂီၤထၢၣ်သၢ, တၢ်အိၣ်မူအဂီၤထၢၣ်သၢ, အဝဲန့ၣ်လၢမုၢ်ကဟဲထီၣ်, အဝဲန့ၣ်မ့ၢ်ဝဲဒၣ် ဂီၤထၢၣ်သၢ ဂီၤအကတီၢ်, ဒီးတၢ်ဂံၢ်တၢ်ဘါအသီအကတီၢ်, တၢ်ဂံၢ်တၢ်ဘါအသီလၢအဟ့ၣ်ပှၤလီၤ. ဒီးသၢဖျၢၣ်တဖျၢၣ်အံၤန့ၣ် tonic, tonic န့ၣ်မ့ၢ်ဝဲဒၣ်ကသံၣ်ဂံၢ်ဘါ လၢပတၢ်အိၣ်မူအဂီၢ်, ဒီးလွံၢ်ဖျၢၣ်တဖျၢၣ်လၢအမ့ၢ်ဝဲဒၣ် heaven, heaven လီၤ. မူခိၣ်ဘီမုၢ်, ပၢ်မုၢ်အိၣ်န့ၣ်မ့ၢ် မူခိၣ်ဘီမုၢ်လၢပဂီၢ်လီၤ. ဒီးအံၤအီၤန့ၣ် မ့ၢ်ဝဲဒၣ် essential, မ့ၢ်ပှၤအလီၢ်အိၣ်သပှၢ်တၢၢ် လၢပတၢ်အိၣ်မူအဂီၢ်လီၤ. ဒီးလၢခံကတၢၢ်တဖျၢၣ်လၢအမ့ၢ် R န့ၣ် မ့ၢ်ဝဲဒၣ် roof of my life, မ့ၢ်ဟံၣ်အခိၣ်ဒုး လၢယတၢ်အိၣ်မူ, လၢပတၢ်အိၣ်မူအဂီၢ်န့ၣ်လီၤ. တၢ်ဂ့ၢ်လၢယပာ်ဖျါထီၣ်တဖၣ်အံၤဟီဒီးမ့ၢ်ဝဲဒၣ် တၢ်ပာ်ဖျါထီၣ်ပၢ်သ့ၣ်တဖၣ်အတၢ်မ့ၢ်တၢ်, ပၢ်သ့ၣ်တဖၣ်အတၢ်လုၢ်ဒိၣ်ပှ့ၤဒိၣ်လၢ ဟံၣ်ဃီဖိလံၤသ့ၣ်တဖၣ်အဂီၢ် မ့ၢ်တၢ်ဒ်လဲၣ်ဒ်လဲၣ်န့ၣ်လီၤ. ဒီးပၢ်သီတခါဒ်ဒီးမ့ၢ်ဝဲဒၣ် ပၢ်ကစၢ်ယွၤ Heavenly Father, ပၢ်လၢမူခိၣ်လီၤ. ဖဲအံၤစ့ၢ်ကီးန့ၣ်န့ၣ် Father တဖျၢၣ်အံၤန့ၣ် ဘၣ်တၢ်ကွဲးအီၤဝဲဒ်လီၤ. Fortress of our life, မ့ၢ်တိၢ်တၢ်ဧိၤဒီးတၢ်ဒီတဒၢလၢပဂီၢ်လီၤ. ဒီးခံဖျၢၣ်တဖျၢၣ်အံၤန့ၣ် A, Almighty, မ့ၢ်ပၢ်ယွၤလၢအစိဒိၣ်တုာ်ကမီၤဒိၣ်ထီန့ၣ်လီၤ. ဒီးသၢဖျၢၣ်တဖျၢၣ်လၢအမ့ၢ်ဝဲဒၣ် Trinity, မ့ၢ်ဝဲဒၣ်ပၢ်ကစၢ် ဖိခွါကစၢ် သးစီဆှံကစၢ်ယွၤသၢဂၤတဂၤဃီ, မ့ၢ်တၢ်လၢတၢ်ပှဲၤ လၢပဝဲဟီၣ်ခိၣ်ဖိ စုပတၢ်ဘၣ်တ့တဖၣ်အဂီၢ်န့ၣ်လီၤ. ဒီးလွံၢ်ဖျၢၣ်တဖျၢၣ်န့ၣ် မ့ၢ်ဝဲဒၣ် Healer, မ့ၢ်ပှၤမၤဘျါက့ၤတၢ်, မ့ၢ်ပှၤမၤဘျါက့ၤပှၤလၢနီၢ်ခိဒီးလၢသူၣ်လၢသးန့ၣ်လီၤ. ဒီး E, E တဖျၢၣ်အံၤဒ်မ့ၢ်ဝဲဒၣ် Everlasting, မ့ၢ်ယွၤပၢ်, ပၢ်ယွၤလၢအမူဝဲလီၤထူလီၤယိာ်န့ၣ်လီၤ. ဒီး R, R အံၤန့ၣ်မ့ၢ်ဝဲဒၣ် Redeemer, မ့ၢ်ပှၤပှ့ၤက့ၤပသးသမူလၢတၢ်ဟးဂီၤ, ဒီးလံာ်ခီယ့တဖၣ်အပူၤ ဘၣ်တၢ်ပာ်ဖျါထီၣ်ဝဲဒၣ် မ့ၢ်ဝဲဒၣ်ကစၢ်သးဘိယ့ၣ်ၡူးခရံာ်န့ၣ်လီၤ. ဒီပုၢ်ဝဲၢ်သးဘိခဲလၢာ်သ့ၣ်ဧၢ, တၢ်လၢဖိန့ၣ် ဘၣ်အံးထွဲကွၢ်ထွဲက့ၤမိၢ်ပၢ်န့ၣ် မ့ၢ်ဝဲဒၣ်အမူအဒါလီၤ. ပှၤတရူးဖိတဖၣ်အဲၣ်မိၢ်ပၢ်, ယူးယီၣ်ဝဲ, တချုးမိၢ်ပၢ်က့ၤမံလီၤန့ၣ် ဒါလီၤန့ၢ်ဝဲအလီၢ်, တုၤမုၢ်ဆ့ၣ်ဝါထီၣ်န့ၣ် အဝဲချံးထီၣ်န့ၢ်က့ၤဝဲအလီၢ်န့ၣ်လီၤ. တုၤမိၢ်ပၢ်သံလံဒီး အဝဲအမိၢ်အပၢ်အဂီၤန့ၣ် ဘျးလီၤစဲးဝဲ ပာ်ဝဲဒၣ်လၢတြဲၤတၢ်ဒူၣ်ဖီခိၣ်, ဒီးဘါဝဲဒၣ်န့ၣ်လီၤ. တၢ်စံးဝဲတဘျီ ပၢ်သးပှၢ် လၢအမ့ၢ်ဝဲဒၣ် ဖုကျီ, အကိးလၢဖုကျီန့ၣ် အိၣ်ဝဲတဂၤ, အဝဲအမါတအိၣ်လၢၤဘၣ်, ဒီးအဝဲအိၣ်တ့ၢ်ဒီး အဖိ လၢအမံၤမ့ၢ်ဝဲဒၣ် စီၤတၢ်နၢသုၣ်, ဒီးအဖိန့ၣ် ဒိၣ်ထီၣ်တဆီဘၣ်တဆီ ဖိသၣ်ခွါထီၣ်ဒီးန့ၢ်အမါ, ဒီးအမါအမံၤန့ၣ်မ့ၢ်ဝဲဒၣ်လၢ နီၢ်တြံန့ၣ်လီၤ. ဒီးဒီမါဝၤခံဂၤအံၤ အဖိအိၣ်စ့ၢ်ကီးတဂၤ လၢအမံၤန့ၣ် ကိးဝဲဒၣ်လၢ ပံကံကံလီၤ. ဒီးဖုသးပှၢ်လၢအမ့ၢ်ဖုကျီတဂၤအံၤန့ၣ် အသးပှၢ်ထီၣ်ဒီးမၤတၢ်တကဲလၢၤဘၣ်. ယံာ်ထီၣ်ယံာ်ထီၣ်ဒီးအဒဲၣ်မုၣ်နီၢ်တြံန့ၣ် ကွၢ်အီၤတမုာ်လၢၤအဃိန့ၣ်, တုၤမ့ၢ်အဝၤဟးဖံးအမၤဒီး ဟဲက့ၤလၢဟံၣ်န့ၣ် အမါနီၢ်တြံတဲအဝၤဒ်အံၤ, နပၢ်တဂၤအိၣ်ဒၣ်အီၣ်မံအီၣ်မံ တဖံးတမၤတၢ်အဃိ မၢအဟးထီၣ်လၢတၢ်လီၢ်အဂၤတဘျီ. ဖဲန့ၣ်စီၤတၢ်နၢသုၣ်အဲၣ်ဘၣ်အပၢ်ဒိၣ်မးအဃိ တနီၣ်ဟးထီၣ်ဝဲဘၣ်. ဘၣ်ဆၣ်အမါန့ၣ် တဲအီၤထီဘိထီဘိ, အမါနီၢ်တြံတဂၤတဲအီၤလၢ နီၢ်ဟးထီၣ်ကွံာ်နပၢ်, နီၢ်ဟးထီၣ်ကွံာ်နပၢ်. ဖဲန့ၣ်အဝဲကနၣ်မါကလုၢ်, ဒီးအဝဲနီၢ်ဟးထီၣ်ကွံာ်အပၢ်လီၤ. အပၢ်တဲဝဲဒၣ်, ဖိခွါဧၢ, နတဲမၢယဟးထီၣ်န့ၣ် ယကဘၣ်လဲၤအိၣ်ဖဲလဲၣ်. ဖဲန့ၣ်ဖိခွါတၢ်နၢသုၣ်န့ၣ်တဲအီၤ, ကွၢ်လၢနအဲၣ်ဒိးလဲၤအိၣ်အလီၢ်နအိၣ်သ့လီၤ. ဖဲန့ၣ်တဘျီန့ၣ် အပၢ်ခးလီၤလၢဟံၣ်, လဲၤအိၣ်လၢတခီတခိၣ်အခီၣ်ထံး လၢဒဲကးပြဲၢ်တဖျၢၣ်အပူၤလီၤ. ဘၣ်လၢတၢ်ဂိၢ်ခါ မုၢ်နၤခီအဆၢကတီၢ်အဃိဒီး အဝဲတၢ်ဂိၢ်သးကိးဝဲဒၣ်ဖိခွါ, ဖိခွါဧၢ, တၢ်ဂိၢ်ယသးဒိၣ်မး, ဟဲဟ့ၣ်ယၤလၢယၤတဘ့ၣ်မး. ဖဲန့ၣ်အဖိခွါတၢ်နၢသုၣ်န့ၣ် ကိးအဖိခွါ ပံကံကံ, ဒီးတဲဝဲဒၣ် ဖိခွါဧၢ, လဲၤစိာ်န့ၢ်နဖုအယၤတဘ့ၣ်, လဲၤဒုးလုၢ်အီၤတဘျီ. ဖဲန့ၣ် ဖုအလံၤခွါလၢအမ့ၢ်ပံကံကံန့ၣ် ဟံးထီၣ်ယၤတဘ့ၣ်, ဒီးဒိးတဲာ်ဝဲခံကူာ်, ဒီးလဲၤဟ့ၣ်ဒုးလုာ်အဖုန့ၣ် တကူာ်တကူာ်လၢ်လီၤ. ဖဲန့ၣ် အဖုန့ၣ်လုၢ်ဘၣ်ယၤတကူာ်လၢ် တၢ်တဘံၣ်တဘၢအီၤဘၣ်, ဒီးတၢ်ဂိာ်အသးအဃိဒီးကိးအဖိခွါ, ဖိခွါဧၢ, ဟဲစိာ်န့ၢ်ယၤယၤတဘီ, တၢ်ဂိာ်ယသးဒိၣ်မး. ယယၤန့ၣ် တကူာ်လၢ်န့ၣ် တဘၢယၤဘၣ်, တၢ်ဂိာ်ယသးဒိၣ်မး. ဖဲန့ၣ် အဖိခွါတၢ်နၢသုးန့ၣ် ကိးဝဲဒၣ် အလံၤဖိ လၢအမ့ၢ်တၢ်နၢသုးအဖိခွါပံကံကံန့ၣ် တဲဒၣ်, ဖိခွါဧၢ, ယမၢနလဲၤဟ့ၣ်နဖုအယၤတဘ့ၣ်, ဘၣ်မနုၤလၢနလဲၤဟ့ၣ်အီၤ တကူာ်လၢ်လဲၣ်, တကဒါလီၤလဲၣ်. ဖဲန့ၣ်အဖိခွါပံကံကံတဲက့ၤအီၤ, ပၢ်ဧၢ, ယလဲၤဟ့ၣ်အဖု တကဒါလီၤ. အိၣ်တ့ၢ်တကဒါန့ၣ် အကတီၢ်မ့ၢ်ဘၣ်န့ၣ် ယကဟ့ၣ်နၤအဂီၢ်လီၤ. တဘျီဃီပၢ်လၢအမ့ၢ် စီၤတၢ်နၢသုးန့ၣ် ကနၣ်တၢ်ယၤခီယၤခီ, က့ၤဆူအမါနီၢ်တရံးအအိၣ်, ဒီးတဲလိာ်အသး, ပမၤကမၣ်တၢ်ဖးဒိၣ်လံ. ဒီးအဝဲသ့ၣ်ဒီမါဝၤခံဂၤလၢာ် ထိၣ်ကဆှၣ်လီၤက့ၤအသး, ပီၢ်ယၢ်လီၤက့ၤအသးဒီးလဲၤဆူအပၢ်အိၣ်ဒီးတဲဝဲဒၣ်, ပမၤကမၣ်ဘၣ်လံနၤလံ, ပျၢ်ဘၣ်ပတၢ်ကမၣ်တက့ၢ်. ဖဲန့ၣ် ပၢ်လၢအမ့ၢ်ဖုကျီအံၤစံးဝဲ, ယပျၢ်သုတၢ်ကမၣ်ခဲလၢာ်လီၤ. ဒီးအဝဲဆိၣ်ဂ့ၤဆိၣ်ဝါဖိလံၤတဖၣ်လီၤ. ဖဲန့ၣ်ဖိလံၤတဖၣ်အံးထွဲကွၢ်ထွဲအီၤ, ပာ်က့ၤအီၤဂ့ၤဂ့ၤဒီးအဂ့ၤကတၢၢ်န့ၣ်လီၤ. ဒီပုၢ်ဝဲၢ်တၢ်ဘိခဲလၢာ်သ့ၣ်သုဧၢ, အဝဲအံၤမ့ၢ်တၢ်တဲအဒိတခါလီၤ. ဘၣ်ဆၣ်ဒီး အိၣ်ဒီးတၢ်မ့ၢ်တၢ်တီအါမးလၢ ပကဘၣ်ပလီၢ်ပသး, ဒီးပာ်သူၣ်ပာ်သး, ပသုတမၤတရီတပါဘၣ် ပပၢ်တဂ့ၤ. မုၢ်ကွၢ်လၢလံာ်စီဆှံအပူၤ စီၤနိအၤ မ့ၢ်ပၢ်လုၢ်ဒိၣ်ပှ့ၤဒိၣ်လီၤ. တုၤထံလုၢ်ဘၢတၢ်ဝံၤအလီၢ်ခံန့ၣ် ယုၢ်လီၤလၢကဘီပူၤ, မၤလၢပှဲၤအမူဒါဒ်ပှၤလုၢ်တၢ်အဒိၣ်တဂၤ, ဒီးလုၢ်တၢ်လုၢ်မ့ၣ်အူ, တၢ်လုၢ်စံးထီၣ်ပတြၢၤက့ၤယွၤန့ၣ်လီၤ. ဖဲပှၤအံၣ်စရ့လးဖိတဖၣ် ကဟးထီၣ်လၢကုၢ်အလီၢ်, ပှၤတဒူၣ်ဘၣ်တဒူၣ်, ပၢ်တဂၤဘၣ်တဂၤ ဘၣ်မၤသံ သိဖိတဒုဘၣ်တဒု, ဒီးဘၣ်ထွါဝဲ သိအသွံၣ်လၢကျဲစၢၤကပၤ, လၢဟံၣ်ထူၣ်အကပၤ, အဝဲအံၤမ့ၢ်ဒၣ် ပၢ်တဖၣ်အမူအဒါလီၤ. ပှၤဂၤမၤအခွဲးတအိၣ်ဘၣ်. ပၢ်ဘၣ်ဟံးန့ၢ်မူဒါ လၢလၢပှဲၤပှဲၤလၢတၢ်ဂ့ၢ်အံၤန့ၣ်လီၤ. ဒီပုၢ်ဝဲၢ်လၢတၢ်အဲၣ်အီၤခဲလၢာ်သ့ၣ်ဧၢ, ပၢ်ဒ်ပှၤလုၢ်တၢ်အဒိၣ်အသိး, ပၢ်ဒ်ဝံတဂၤအသိး, ပၢ်ဒ်စီၤပၤတဂၤအသိး, ပၢ်ဒ်ယွၤအခၢၣ်စးအသိး, မ့ၢ်ပှၤအိၣ်ဒီးမူဒါဖးဒိၣ်န့ၣ်လီၤ. ပသုတမၤတရီတပါဘၣ်အီၤတဂ့ၤ. ဒီးဒ်ပမ့ၢ်ပၢ်တဖၣ်အသိးစ့ၢ်ကီးန့ၣ်, ပဝဲပၢ်တဖၣ် မ်ပကအဲၣ်ပမါ, ပကအဲၣ်ပဖိ, မ်ပကနၢ်ပၢၢ်စ့ၢ်ကီးပမါသးဘိ လၢအမ့ၢ်မိၢ်တဖၣ်, မါတဖၣ်လီၤတံၢ်လီၤဆဲး, ပမါလၢအအိၣ်ဒီးပှၤ, ပမါလုၢ်ဒိၣ်ပှ့ၤဒိၣ်လၢကစၢ်ယွၤဟ့ၣ်သါပှၤအံၤလီၤတံၢ်လီၤဆဲး, မိၢ်ဒီးပၢ် လၢအမ့ၢ်မါဒီးဝၤန့ၣ်, မ်ပကပာ်ကဲလိာ်ပသး, ပာ်လုၢ်ပာ်ပှ့ၤလိာ်သး, ဒီးဆၢတဲာ်ဘၣ်တၢ်လၢအဘၣ်လၢဖိလံၤသ့ၣ်တဖၣ်အဂီၢ်တက့ၢ်. မ်ပကတိစၢၤမၤစၢၤလိာ်သကိးပသးကဒဲကဒဲ လၢတၢ်အဲၣ်ဒီးတၢ်သးအိၣ်တက့ၢ်. မ်ပကစံးထီၣ်ပတြၢၤလိာ်ပသးကဒဲကဒဲ, ဒီးကဲထီၣ်ဒိဂ့ၤတဲာ်ဘၣ်လၢဖိတဖၣ်အမဲာ်ညါတက့ၢ်. ဖိလံၤသ့ၣ်တဖၣ်စ့ၢ်ကီး, မ်ပကယူးယီၣ်ပာ်ကဲပမိၢ်ပပၢ်, ဒီးဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤကိးဒံကိးဂၤဒဲးန့ၣ်တက့ၢ်. ဒ်အမ့ၢ်ပၢ်အမုၢ်နံၤအသိးန့ၣ်, မ်ပၢ်တဖၣ်ကဘၣ်ဆိၣ်ဂ့ၤဆိၣ်ဝါ, ခီဖျိအအိၣ်မူကဲထီၣ်ဒိဂ့ၤတဲာ်ဘၣ်ဂ့ၤတၢၢ်, ကဘၣ်ဆိၣ်ဂ့ၤဆိၣ်ဝါ, ခီဖျိမိၢ်ဒီးဖိခဲလၢာ်ခဲဆ့ စံးထီၣ်ပတြၢၤအီၤလၢအအိၣ်မူဒ်တၢ်ဘၣ်ယွၤအသးအသိးအဃိန့ၣ်တက့ၢ်. ကနၣ်နပၢ်လၢအထီၣ်ဖိနၤအကလုၢ်တက့ၢ်. ဒီးတုၤနမိၢ်အသးပှၢ်ဒီး မၤတရီတပါအီၤတဂ့ၤ. မ်ယွၤဆိၣ်ဂ့ၤက့ၤအကလုၢ်ကထါ, ဒီးမူလၢပှၤကိးဒံကိးဂၤဒဲးအပူၤန့ၣ်တက့ၢ်. တၢ်ဘျုးဒိၣ်မးလီၤ.